မဆါအံၤ ကၠူၤလါလါထီၣ် 21 သီ တၢ်ကစီၣ်, တၢ်ကစီၣ်အဆိကတၢၢ် ခၠီကီၢ်စဲၣ် ဆၣ်ကဆီတခီပၤ, ဒီးရခၢၣ်ကီၢ်စဲၣ် လီၢ်ကဝီၤအကိးညါပူၤ ဟဲထီၣ်သုးမီၤစိရိၤပှၤသုးဖိအသုးကျိၤသ့ၣ်တဖၣ်န့ၣ် မကွ့ကီၢ်ဒိၣ်အမုၢ်လီၤနုာ် ပိာ်တၢ်ပိာ်ညါ ကစၢၢ်ဒီးဆီ အကစၢၢ်အကဆူးအိၣ်ဖဲယီၤလီၢ်ကဝီၤ ကၣ်ကီၤကီၢ်ရ့ၣ် ကၣ်ကီၤထံလ့ဆီကီၢ်ဆၣ် လီၡ့ ကၠီထူၣ် ကၠီအဝ့ၢ်သ့ၣ်တဖၣ် ကစ့ၢ်မၤန့ၢ်ဝဲအဂီၢ် အဝဲသ့ၣ်ဂုာ်ကျဲးစၢးဝဲ ဒီးဟဲထီၣ်ဝဲအိၣ်န့ၣ်လီၤ. အခဲအံၤဆၢကတီၢ်တၢ်ဒုးဂဲၤဃုာ်ဃံးထီၣ်အဃိ သဝီခဲလၢာ်ခဲဆ့အဖျၢၣ် 30 ဒူဖိသဝီဖိသ့ၣ်တဖၣ် ဘၣ်ထီၣ်ထီၣ်ဃ့ၢ်မှံဟးဖျိးဒီး အဝဲသ့ၣ်လိၣ်ဘၣ်ဝဲ တၢ်ခိၣ်ဒူတၢ်အီၣ်တၢ်အီ ဟူသူၣ်ဟူသး ကသံၣ်ကသီသ့ၣ်တဖၣ်အဃိ ပှၤမၤစၢၤတၢ်အဖုကရၢသ့ၣ်တဖၣ်အတၢ်မၤစၢၤအီၤအိၣ်န့ၣ်လီၤ. ခၠီကီၢ်စဲၣ်အဝၤနုာ် ကၣ်ပဲလဲအဝ့ၢ်အယံၤ 12 မံလး တၢ်လီၢ်ကဝီၤလၢဆီအဝ့ၢ်တဆီ ဟဲထီၣ်သုးမီၤစိရိၤပှၤသုးဖိအသုးကျိၤသ့ၣ်တဖၣ်န့ၣ် ဘၣ်တၢ်ဒုးအီၤအဃိ အဝဲသ့ၣ်ထီၣ်လၢတၢ်မဲာ်ညါတန့ၢ်ဘၣ် ဒီးအသုးကဘီယူၤအတၢ်ဟဲတ့ၢ်လီၤစၢၤအီၤမ့ၣ်ပိၢ်သ့ၣ်တဖၣ်အိၣ်န့ၣ်လီၤ. မကွ့ကီၢ်ဒိၣ်ဆီအဝ့ၢ်တဆီအံၤ ပှၤသုးဖိဟံးန့ၢ်တၢ်စိတၢ်ကမီၤန့ၣ်လၢ ခၠီကီၢ်စဲၣ် ကၠ့ၣ်ဒွ့အဝ့ၢ်တခီပၤသနာ်က့ သုးမီၤစိရိၤပှၤသုးဖိသ့ၣ်တဖၣ် အသုးတၢ်လီၢ်ကဝီၤကက့ၤမၤန့ၢ်ဝဲအဂီၢ် အဝဲသ့ၣ်အသုးကျိၤဟဲထီၣ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢရခၢၣ်ကီၢ်စဲၣ် အါရခးအသုးမုၢ် AA ပှၤသုးဖိပၢတၢ်လီၢ်ကဝီၤလၢ ပိာ်နၤကၠိကီၢ်ဆၣ်တၢ်လီၢ်ကဝီၤကိးညါပူၤ သုးမီၤစိရိၤပှၤသုးဖိသ့ၣ်တဖၣ် ကစ့ၢ်မၤန့ၢ်ဝဲကန့ၢ်အဂီၢ် စံတ့ၢ်အဝ့ၢ်တခီပၤအသုးကျိၤ ဒီးအထးသိလ့ၣ်သ့ၣ်တဖၣ် ဟဲထီၣ်တုၤဖဲမ့ၢ်ခၠီအတိၤအကပိာ်ကပၤန့ၣ် AA ပှၤသုးဖိသ့ၣ်တဖၣ် အတၢ်ခိးဒုးအီၤဒီး တၢ်ဒုးကဲထီၣ်ဒီးတၢ်ဒုးဆူၣ်အိၣ်န့ၣ်လီၤ. တၢ်ဒုးအတီၢ်ပူၤ သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်အိၣ်န့ၣ်လီၤ. ယ့ၣ်ခၠၣ်ဘ့ၣ်အကျဲစိာ်တၢ်လီၢ်ကဝီၤန့ၣ် AA ပှၤသုးဖိတခီပၤဟံးန့ၢ်ဝဲတၢ်စိတၢ်ကမီၤမံးနံး န့ၣ်ဒီး စံတ့ၢ်အဝ့ၢ်ဒီး သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤသ့ၣ်တဖၣ်တလီၤအဂီၢ် သုးမီၤစိရိၤပှၤသုးဖိတခီပၤကဘၣ်စ့ၢ် ဂုာ်ကျဲးစၢးဒီသဒၢဝဲအိၣ်န့ၣ်လီၤ. AA ပှၤသုးဖိသ့ၣ်တဖၣ်န့ၣ် စံတ့ၢ်ကီၢ်ဆၣ် ရွှေမင်းကန် ကၣ်ကီၤကၠိ အမံၤကၠိတၢ်လီၢ်ကဝီၤဒီးတဆီ အဝဲသ့ၣ်ဟဲထီၣ်ဘူး ဟံးန့ၢ်ဝဲတၢ်စိတၢ်ကမီၤန့ၣ်ဒီး နၣ်ရံၣ်ကၣ်ဒီး ကၠါမသးတၢ်လီၢ်ကဝီၤတခီပၤသနာ်က့ AA ပှၤသုးဖိသ့ၣ်တဖၣ်ဟဲထီၣ်တုၤလံန့ၣ် ပသ့ၣ်ညါဘၣ်န့ၣ်လီၤ. ခဲအံၤဆၢကတီၢ်တၢ်ဒုးကဲထီၣ်တၢ်လီၢ်ကဝီၤလၢ ယ့ၣ်ခၠၣ်ဘ့ၣ် လီၢ်ကဝီၤန့ၣ် စံတ့ၢ်အဝ့ၢ်အရ့ဒိၣ်တၢ်လီၢ်ကဝီၤလၢ ဘၣ်ဒူလၣ်အကျဲစိာ်တၢ်လီၢ်ကဝီၤ အယံာ် 1 မံလးဖဲ သုးမီၤစိရိၤအသုး နပခ သုးတၢ်လီၢ်ကဝီၤဘူးထီၣ်လံန့ၣ် ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ မကွ့ကီၢ်ဒိၣ် ယ့ၣ်စကြိုကီၢ်ဆၣ် ဆၣ်ကဆီတခီပၤ ယ့ၣ်စကြို Revolution Group YRG အသုးတၢ်လီၢ်ကဝီၤန့ၣ် ကၠူၤလါလါထီၣ် 18 သီ ဟါခီ 3 နၣ်ရံၣ် မံးနံး 30 ဆၢကတီၢ် မဲၢ်ထံၣ်လါ ရှမ်းတဲ သုးကဘီယူၤသန့တၢ်လီၢ်ကဝီၤ သုးမီၤစိရိၤအသုး Jet Fighter လွံၢ်စိ ဟဲတ့ၢ်လီၤမ့ၣ်ပိၢ်ဒီး YRG အပှၤသုးဖိသ့ၣ်တဖၣ် ဘၣ်ဒိဘၣ်ထံးတအိၣ်ဘၣ်ဆၣ်သနာ်က့ အသိလ့ၣ် အမီထိၣ်ဒီး အကျိဒီးကျိချံဝၣ်သၣ်ဒီးအရူတၢ်ပီးတၢ်လီသ့ၣ်တဖၣ် ဘၣ်ဒိဟးဂီၤကွံာ်အိၣ်န့ၣ်လီၤ. ကီၢ်လၤသူကီၢ်ဒီးကီၢ်စဲၣ်တၢ်ကူၣ်လဲၤမၤကၤ တၢ်လီၢ်ကဝီၤဖဲတမူကီၢ်ရ့ၣ်လီၢ်ကဝီၤ အ့ရှါသိလ့ၣ်ကျဲမုၢ်ဖးဒိၣ်န့ၣ် သုးမီၤစိရိၤပှၤသုးဖိသ့ၣ်တဖၣ် ကစ့ၢ်မၤန့ၢ်တၢ်စိတၢ်ကမီၤကန့ၢ်အဂီၢ် ကၠူၤလါလါထီၣ် 21 သီမဆါအံၤ အဆၢကတီၢ်အသုးကျိၤဟဲထီၣ်အဃိ ခံခီယာ်ဘး တၢ်ဒုးကဲထီၣ်ဒီးတၢ်ဒုးဆူၣ်အိၣ်န့ၣ်လီၤ. တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိခးလီၤတၢ်လၢကျိဖးဒိၣ် အသုးကဘီယူၤဟဲတ့ၢ်လီၤမ့ၣ်ပိၢ်အိၣ် ဒီးအသုးကျိၤဟဲထီၣ်အကျါန့ၣ် သုးတၢ်သိၣ်လိသီစံၣ်လီၤသုးဖိသ့ၣ်တဖၣ်ပာ်အါမးဒီး ယိၤဂီၤ SNA အပှၤသုးဖိ ကသဲအပှၤသုးဖိဒီး နၤကဖီၣ်တၢ်စုတၢ်ကဝဲၤအပှၤသုးဖိသ့ၣ်တဖၣ်ပာ်ဃုာ်အိၣ်ပသ့ၣ်ညါဘၣ်န့ၣ်လီၤ. ခဲအံၤဆၢကတီၢ်န့ၣ် ကလ့ ခးပၣ် တမူသိလ့ၣ်ကျဲမုၢ်ခိၣ်ကပိာ်ကပၤ ယၣ်မျိုးအောင် စီၤဘှါယ့ၣ်ၡ့ ကၠိဒီယ့ၣ်ၡ့ နးကတ့ၣ် နးမိၢ်တၢ်ဒီး ခိၣ်မိၢ်နွၣ်အသဝီ သဝီခဲလၢာ်ခဲဆ့အဖျၢၣ် 10 ဒူဖိသဝီဖိသ့ၣ်တဖၣ်န့ၣ် ထီၣ်တဃ့ၢ်အိၣ်လံခံလါလံန့ၣ် ပသ့ၣ်ညါဘၣ်န့ၣ်လီၤ. စကဲၣ်ကီၢ်ဒိၣ်လီၢ်ကဝီၤကိးညါပူၤ ကီၢ်လၤသူကီၢ်ဒီးကီၢ်ဆၢတၢ်ကူၣ်လဲၤမၤကၤ ကျဲတၢ်လီၢ်ကဝီၤသ့ၣ်တဖၣ် တၢ်ဒုးဂဲၤဃုာ်ဃံးထီၣ် ဒီးတကးဒံးဘၣ် မါဒလ့ ဗန်းမော်အကျဲတခီပၤဒီး ကသးကီၢ်ရ့ၣ်လီၢ်ကဝီၤကိးညါပူၤတခီပၤသနာ်က့ တၢ်ဒုးဂဲၤဃုာ်ဃံးထီၣ်ဒီး တၢ်ဒုးဆူၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤ. တၢ်ဘျုး.